ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. တနံၤအံၤတၢ်ကစီၣ်လၢပအဲၣ်ဒိးဒုးနၢ်ဟူပှၤဒိကနၣ်တၢ်ဖိန့ၣ်မ့ၢ်ဝဲဒၣ် BGF သုးကိးထီၣ်ဝဲဒၣ်ထံဖိကီၢ်ဖိကမျၢၢ်လၢကမၤဆူၣ်ထီၣ်ဝဲပယီၤသုးအတၢ်ပၢတၢ်ပြး, BGF သုးခးနါစိၤဝဲဒၣ်ကျိၣ်ဆူဒူပူၤသဝီပူၤဒီး တၢ်ဒုးအကစီၣ်အဂ့ၢ်အကျိၤတဖၣ်န့ၣ်လီၤ. KNU မုၢ်တြီၢ်အတၢ်ကစီၣ် လါယူၤထီၣ် 8 သီ 2022 နံၣ်အန့ၣ် မုၢ်တြီၢ်ကီၢ်ရ့ၣ်သုးက့ 5 အဟီၣ်ကဝီၤပူၤန့ၣ် ပသ့ၣ်ညါဘၣ်လၢပယီၤသုးအတၢ်ပၢတၢ်ပြးတဖၣ်လီၤစှၤဝဲ တုၤဒၣ်လဲာ်တအိၣ်လၢၤဘၣ်န့ၣ် ပတဲသ့လီၤ. ဘၣ်ဆၣ်ဒ်သိးဒီးပယီၤသုးအတၢ်ပၢတၢ်ပြးကဆူၣ်ထီၣ်အဂီၢ် BGF သုးလၢအမ့ၢ်ဝဲဒၣ် ကညီပှၤယိၤကဒါဘီသ့ၣ်တဖၣ်န့ၣ် ဂုာ်ကျဲးစၢးမၤစၢၤဝဲဒၣ်ပယီၤသုးဒ်သိးဒီး ပယီၤအတၢ်ပၢတၢ်ပြးကဆူၣ်ထီၣ်အဂီၢ်န့ၣ်လီၤ. အဃိဖဲလါယူၤထီၣ် 6 သီ 2022 နံၣ်အနံၤ BGF သုးရ့ၣ် 1014 အသုးရ့ၣ်ခိၣ်မံၤမ့ၢ် ဘိၣ်မီၣ်ဆံး ကိးထီၣ်လိာ်ဝဲဒၣ်ဒူဖိသဝီဖိလၢ အအိၣ်လၢကရူၢ်သၢဘ့ၣ်အပူၤလၢအအိၣ်ဆီလီၤအသးလၢမုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ်အပူၤန့ၣ်လီၤ. မ့မ့ၢ်တၢ်လီၢ်လၢအဝဲကိးထီၣ်ဒူဖိသဝီဖိတခီန့ၣ်မ့ၢ်ဝဲဒၣ်ဖဲ BGF အသုးရ့ၣ် 1014 အပူၤန့ၣ်လီၤ. တၢ်ကိးထီၣ်လိာ်ဒူဖိသဝီဖိဘျီဝဲအံၤန့ၣ် BGF 1014 အသုးရ့ၣ်ခိၣ်မံၤမ့ၢ်ဘိၣ်မီၣ်ဆံး စံးဝဲ ကညီတၢ်ကူၣ်ဘၣ်ကူၣ်သ့ KED ကၠိစးထီၣ်မ့ၢ်သ့န့ၣ် ပယီၤပဒိၣ်အကၠိစ့ၢ်ကီးစးထီၣ်ကဘၣ်သ့န့ၣ်လီၤ. သုမ့ၢ်ထီၣ်ထဲ KED အကၠိန့ၣ် ဒ်တၢ်နဲၣ်လီၤအသိး ကွၢ်ဖဲ ယကမၤန့ၣ် သုကဘၣ်တူၢ်လီၤ. အဝဲအံၤမ့ၢ်ဝဲဒၣ် BGF သုးတဖၣ် အတၢ်မၤဆူၣ်မၤစိးဒီးမၤပျံၤမၤဖုးဝဲ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးလၢကီၢ်သူလ့ၤဒီတဘ့ၣ်အပူၤန့ၣ် ဆၢကတီၢ်ခဲအံၤဘၣ်ဝဲဒၣ်လၢတၢ်ကစးထီၣ်ကဒါက့ၤကၠိ ဒ်သိးဒီး ဖိလံၤစၢၤသွဲၣ်သီသ့ၣ်တဖၣ် ကဖံးလိမၤဒိးဘၣ်တၢ်အဂီၢ်န့ၣ်လီၤ. အဃိ BGF သုးသ့ၣ်တဖၣ်မ့ၢ်ဟူးဂဲၤဒ်အံၤဒီး ကကဲထီၣ်ဝဲတၢ်ကီတၢ်ခဲလၢဖိလံၤသ့ၣ်တဖၣ် ကဆဲးဖံးလိမၤဒိးတၢ်အဂီၢ်လၢမုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ်အပူၤန့ၣ်လီၤ. ဒ်န့ၣ်အသိးပသ့ၣ်ညါအါထီၣ်ဘၣ်စ့ၢ်ကီးလၢ BGF သုးတဖၣ်အံၤန့ၣ် မၤထွဲဝဲဒၣ်ပယီၤသုးအတၢ်ရဲၣ်တၢ်ကျဲၤဒီး ဟူးဂဲၤဝဲဒ်ပယီၤသုးမၢအီၤအသိး အဃိဖဲလါယူၤထီၣ် 6 သီ 2022 နံၣ်အနံၤ BGF အသုးရ့ၣ် 1013 လၢအဟဲအိၣ်ဆီလီၤအသးလၢကတၢၢ်တံၢ်အသုးကလၢၤတဖၣ် လၢအဘၣ်တၢ်တီခိၣ်ရိၣ်မဲအီၤလၢ မီၣ်လးစဲး နဲၣ်လီၤဝဲဒၣ်အပှၤခးလီၤဝဲဒၣ်ကျိဖးဒိၣ်ဆူ ပိာ်မၤဟဲသဝီအပူၤလွံၢ်ဖျၢၣ်န့ၣ်လီၤ. BGF သုးခးလီၤကျိဖးဒိၣ်လၢသဝီပူၤဘျီဝဲအံၤန့ၣ် ဘၣ်ဟးဂီၤဝဲဒၣ်သဝီဖိအဟံၣ်တဖျၢၣ် ဒီးဟံၣ်ကစၢ်အမံၤမ့ၢ်ဝဲဒၣ် စီၤဖါကီၢ်ဒၢန့ၣ်လီၤ. အဝဲအံၤမ့ၢ်ဝဲဒၣ် BGF သုးအတၢ်ဟူးတၢ်ဂဲၤလၢ အဆဲးမၤဒံးပယီၤသုးအတၢ်မၤအဖၢမုၢ်လၢ မုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ်အပူၤန့ၣ်လီၤ. တၢ်ကစီၣ်အဂၤတထံၣ်တခီန့ၣ်မ့ၢ်ဝဲဒၣ်တၢ်ဒုးအကစီၣ်န့ၣ်လီၤ. မုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ်အဟီၣ်ကဝီၤပူၤ ဖဲလါယူၤထီၣ် 3 သီ 2022 နံၣ်အနံၤ သုးက့ 5 ဝခ စုတီၤဖီလာ်သုးရ့ၣ်သုးဒ့တဖၣ် နုာ်လီၤခးဝဲဒၣ်ပယီၤသုးဖဲ ဝ့ၢ်မိၢ်ဒီးဝ့ၢ်ဆၣ်အဘၢၣ်စၢၤတဘျီ, ဒီးပသ့ၣ်ညါလၢပယီၤသုးတကပၤသံဝဲဒၣ်တဂၤန့ၣ်လီၤ. မၤကဒီးဖဲလါယူၤထီၣ် 4 သီ 2022 နံၣ်အနံၤ ဟါခီလီၤ 7 နၣ်ရံၣ်အဆၢကတီၢ် သုးက့ 5 စုတီၤဖီလာ်သုးရ့ၣ်သုးဒ့တဖၣ် နုာ်လီၤခးကဒီးဝဲပယီၤသုးဖဲ ဝ့ၢ်မိၢ်ဒီးဝ့ၢ်ဆၣ်အဘၢၣ်စၢၤတဘျီ, ဒီးပသ့ၣ်ညါဘၣ်လၢပယီၤသုးတကပၤ သံဝဲဒၣ်ခံဂၤ ဘၣ်ဒိဝဲဒၣ်တဂၤန့ၣ်လီၤ. ဒ်န့ၣ်အသိးလၢတနံၤဃီအတီၢ်ပူၤဖဲ 8 နၣ်ရံၣ်တခီ ဟါခီလီၤအဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် နုာ်လီၤခးကဒီးဝဲ ပယီၤသုးလၢတၢ်လီၢ်တတီၤဃီအံၤဒီး ပသ့ၣ်ညါလၢပယီၤသုးသံအါထီၣ်ကဒီးဝဲဒၣ်သၢဂၤန့ၣ်လီၤ. ဒီးအါန့ၢ်အန့ၣ် ဖဲလါယူၤထီၣ် 5 သီ 2022 နံၣ်အနံၤ ဟါခီလီၤ 4 နၣ်ရံၣ်အဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် နုာ်လီၤခးကဒီးပယီၤသုးဖဲ မဲၢ်ပူၤခံတဘျီ, ဒီးပသ့ၣ်ညါလၢပယီၤသုးတကပၤ ဘၣ်ဒိဝဲဒၣ်ဃုဂၤန့ၣ်လီၤ. အဃိစးထီၣ်လၢလါယူၤထီၣ် 3 သီ 4 သီ 5 သီအတီၢ်ပူၤအံၤ တၢ်ဒုးကဲထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးပယီၤသုးအဘၢၣ်စၢၤခဲလၢာ်အိၣ်ဝဲဒၣ်လွံၢ်ဘျီလၢ မုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ်အပူၤန့ၣ်လီၤ. ဒီးလၢတၢ်ဒုးလွံၢ်ဘျီလၢာ်အဖီခိၣ် ပသ့ၣ်ညါဘၣ်လၢပယီၤသုးတကပၤသံဝဲဒၣ်ယဲၢ်ဂၤဒီး ဘၣ်ဒိဝဲဒၣ်နွံဂၤန့ၣ်လီၤ. မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် မုၢ်တြီၢ်ကီၢ်ရ့ၣ်တၢ်ကစီၣ် လၢဘၣ်တၢ်မၤနီၣ်မၤဃါအီၤ တနံၤဘၣ်တနံၤတၢ်လၢဟဲကဲထီၣ်အသးလၢမုၢ်တြီၢ်ကီၢ်ရ့ၣ် သုးက့ 5 ဟီၣ်ကဝီၤပူၤသ့ၣ်တဖၣ်န့ၣ်လီၤ. တနံၤညါအံၤတၢ်ကစီၣ်လၢပဒိးန့ၢ်အီၤ မ့ၢ်ဒၣ်ပှဲၤအံၤန့ၣ်လီၤ. တၢ်ဘျုး.